ဂီၤနံၤဟါလၢအဂ့ၤ ယခိၣ်ယနၢ် သရၣ်သမါ ဖိမုၣ်ဖိခွါ သူၣ်စၢ်ဘီၣ်သးစၢ် မုၣ်ကမဲဖိဃဲ ယွၤဆိၣ်ဂ့ၤသုကိးဂၤဒဲးနီၤ. မုၢ်တဂီၤယအဲၣ်ဒိးတဲဘၣ်ဃးဝဲဒၣ်ဒီး မ့မီၢ်ကိ လၢအမ့ၢ်ဝဲဒၣ် မင်းသား ကီၢ်ပယီၤမင်းသားတဂၤအဂ့ၢ်တစဲးဖိ, ဒီးထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤလၢပှၤဆှၢထီၣ်န့ၢ်ပှၤ ပကပာ်ဃုာ်အဃိန့ၣ် ယအဲၣ်ဒိးတဲဒ်လီၤ. မ့မီၢ်ကိဒၣ်လဲာ် မ့ၢ်ပှၤထူးပှၤတီၤပှၤကျိၣ်စ့အိၣ်ဒီးမ့ၢ်စ့ၢ်ကီး ကီၢ်ပယီၤဒီဘ့ၣ် မင်းသမီး မင်းသားသ့ၣ်တဖၣ်န့ၣ် မံၤဒိၣ်သၣ်ဒိၣ် ထံဖိကီၢ်ဖိအဲၣ်ဘၣ်အီၤ မၤသ့အီၤအိၣ်, မ့ၢ်တမၤဘၣ်သ့အသးဒီးထံရူၢ်ကီၢ်သဲးဘၣ်ဆၣ်န့ၣ်အိၣ်သ့. ဘၣ်ဆၣ်န့ၣ်ခဲအံၤန့ၣ် မ့မီၢ်ကိဒၣ်ဟံၣ်ဖိဃီဖိန့ၣ် ဘၣ်ဟဲထီၣ်လၢအဝဲန့ၣ်ကစၢၢ်ကလိ, ဒီးဆန္ဒပြဝဲ သုးမီၤစိရိၤတဖုန့ၣ် တမ့ၢ်သုးမီၤစိရိၤလၢအဂ့ၤဘၣ်, မ့ၢ်ဝဲဒၣ်သုးမီၤစိရိၤသ့ၣ်တဖၣ်လၢ အမၤသံမၤဝီဒူဖိသဝီဖိ, ဒီးပမ့ၢ်ဘၣ်ကွၢ်လၢအပူၤကွံာ်န့ၣ် သုးမီၤစိရိၤပၢတၢ်န့ၣ် အနံၣ် 30, 40, 50, 60 န့ၣ် တၢ်မုာ်တၢ်ခုၣ်တအိၣ်နီတထံၣ်ဘၣ်. တၢ်မုာ်တၢ်ခုၣ်တအိၣ်ဘၣ်အဃိန့ၣ်န့ၣ် အဝဲသ့ၣ်အိၣ်ဘၣ်လၢတၢ်မုာ်တၢ်ခုၣ်အပူၤ 4 နံၣ် 5 နံၣ်န့ၣ် တူၢ်ဘၣ်တၢ်မုာ်တၢ်ခုၣ် ခံစားဘၣ်ဝဲ. အဃိသုးမီၤစိရိၤကက့ၤပၢကဒီးတၢ်အသီတဘျီန့ၣ် မတၤမးတတူၢ်လိာ်ဘၣ်. အဃိန့ၣ် မ့မီၢ်ကိ ပကတဲလၢမ့မီၢ်ကိလီၤ. မ့မီၢ်ကိ မ့ၢ်ဝဲဒၣ်ခွါဂဲၤဒိၣ် မံၤဟူသၣ်ဖျါ ဘၣ်တၢ်သ့ၣ်ညါလၢဟီၣ်ခိၣ်, နမ့ၢ်ကိးဒီးမ့မီၢ်ကိန့ၣ် ပှၤကညီအကဆံးကယၤသ့ၣ်ညါလၢာ်လီၤ. အခဲအံၤန့ၣ် အဝဲန့ၣ် ဟဲထီၣ်လၢကညီတၢ်ပၢၢ်ဆၢပူၤတတီၤ, ဒီးဖီၣ်တၢ်စုကဝဲၤ လၢကထီဒါက့ၤဝဲဒၣ်သုးမီၤစိရိၤလီၤ. အဃိန့ၣ် ကလုာ်ဒူၣ်ဖဲလဲၣ်တဖု ပယီၤမ့ၢ်ဂ့ၤ ကီၢ်လါမ့ၢ်ဂ့ၤ မ့ၢ်ဖီၣ်တၢ်စုကဝဲၤဒီးမ့ၢ်ထီဒါက့ၤသုးမီၤစိရိၤန့ၣ် မ့ၢ်ဒၣ်ပတံၤသကိးလီၤ. အဃိန့ၣ် NUG PDF မ့ၢ်ဂ့ၤ သ့ၣ်တဖၣ်န့ၣ် အဝဲသ့ၣ်က့ၤထီဒါက့ၤသုးမီၤစိရိၤအဃိန့ၣ် ပကဘၣ်ဟ့ၣ်ဂံၢ်ဘါအီၤလီၤ. တမ့ၢ်လၢပကဘၣ်ကဲအတၢ်ကရၢကရိအဖှဲးတမ့ၢ်ဘၣ်. ဟဲလၢပကျါ ပကဘၣ်တူၢ်လိာ်ဒ်တံၤသကိး ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်ထီဒါသုးမီၤစိရိၤအဃိန့ၣ် ပကဘၣ်ဟ့ၣ်ဂံၢ်ဘါအီၤ, ပကဘၣ်နဲၣ်န့ၢ်အကျဲ အတၢ်လဲၤခီဖျိလၢတၢ်ဒုးတၢ်ယၤတအိၣ်ဘၣ် ပကဘၣ်ဒုးသ့ၣ်ညါအီၤ. အဃိန့ၣ် ပသ့ၣ်ညါလၢမ့မီၢ်ကိန့ၣ်ခဲအံၤန့ၣ် အဝဲထီၣ်လၢကညီတၢ်လီၢ်တတီၤဒီးတဲဝဲလံ, အဖိမါမ့ၢ်ဘၣ်လဲၤလၢကီၢ်ချၢ မ့ၢ်စံၣ်လၢယကီၢ်စံၣ်ဒီး မ့မ့ၢ်အကစၢ်န့ၣ် ကတူၢ်သံသးလၢ ထံကီၢ်ဒီးပှၤကလုာ်အဂီၢ် လၢတၢ်သဘျ့အဂီၢ် လၢ democracy အဂီၢ်အဃိန့ၣ် မ့ၢ်တၢ်ကတိၤလၢအမုာ်ဒိၣ်မးဒီး အဝဲစ့ၢ်ကီးဝဲဒၣ်သုးမီၤစိရိၤတဲာ်တဲာ်လီၤ. တယံာ်လၢၤဘၣ် သုးမီၤစိရိၤန့ၣ် ကဘၣ်လီၤပှီၢ် ကဘၣ်ဟးဂီၤကွံာ်ဝဲ. အဃိန့ၣ် ပမ့ၢ်ဘၣ်ကွၢ်ကဒါလၢသုးမီၤစိရိၤစ့ၢ်ကီးခဲအံၤန့ၣ် ဘၣ်တၢ်ပဲာ်ကွံာ်အီၤလၢဟီၣ်ခိၣ်လံ. ဘီမုၢ်စၢဖှိၣ်ကရၢ တကနၣ်ဃုာ်သုးမီၤစိရိၤဘၣ်. ဒီးပကကွၢ်ဘူးဖဲ October မး 26 သီအံၤ ASEAN တၢ်အိၣ်ဖှိၣ်န့ၣ် လ့ၤတက့ၢ် ပှၤတတူၢ်လိာ်လၢၤဘၣ်. အဃိန့ၣ် automatic န့ၣ် သုးမီၤစိရိၤန့ၣ် ဘၣ်တၢ်ပဲာ်ကွံာ်အီၤလံ. ဒီးလၢဟီၣ်ခိၣ်တၢ်ပဲာ်ကွံာ်အီၤ, လၢ ASEAN တၢ်ပဲာ်ကွံာ်အီၤ, လၢထံဖိကီၢ်ဖိစ့ၢ်ကီးတၢ်ပဲာ်ကွံာ်အီၤ. အဃိန့ၣ် သုးဒ်အံၤတဖုန့ၣ် ပမၤသကိးဒီးအီၤတသ့ဘၣ်န့ၣ် ပတဲလၢပမၤသကိးတသ့ဘၣ်လီၤ. အဃိန့ၣ် ခဲအံၤန့ၣ် တၢ်အါတစှၤန့ၣ် ယတဲဝဲဒၣ်မ့မီၢ်ကိ အတၢ်စံးတၢ်ကတိၤလၢတဲဝဲ သံဂ့ၤမူဂ့ၤ ကထီဒါသုးမီၤစိရိၤတဲာ်တဲာ်လီၤန့ၣ် အဝဲတဲဝံၤလံ ပာ်လီၤဝဲလၢတၢ်ကစီၣ်ဝံၤလံ ပာ်လီၤလၢအ Facebook က့ၤ. အဃိန့ၣ်ဒီး မ့ၢ်တၢ်သးခုလီၤ. သူၣ်စၢ်သးဘီၣ် မ့သမံမ့သး ပိာ်မုၣ်ဖိသ့ၣ်တဖၣ်စ့ၢ်ကီး မ့ၢ်မုၢ်ဂဲၤဒိသ့ၣ်တဖၣ်န့ၣ် ဒိးတၢ်ဂ့ၤဒိးတၢ်လီၤလီၤကွံ သူၣ်စၢ်သးဘီၣ် ဘၣ်ဆၣ်န့ၣ် ဖီၣ်ထီၣ်တၢ်စုကဝဲၤဒီးထီဒါသုးမီၤစိရိၤလံန့ၣ် မ့ၢ်တၢ်ကစီၣ်လၢအမုာ်တခါလီၤ. အဃိန့ၣ်န့ၣ် ယကပာ်လီၤစ့ၢ်ကီးထံလီၢ်ကီၢ်ပူၤ တၢ်ကစီၣ်လၢအမ့ၢ်ဝဲဒၣ် ဝ့ၢ်တကူၣ် မါတလ့ နေပြည်တော် ဒီးလၢကချ့ၣ်ကီၢ် ဒီးလၢရခၢၣ်ကီၢ် ဒီးလၢ တရူးကီၢ်ဆၢ ပပှၤကလုာ်လၢန့ၣ်တဖၣ် ဟ့ၣ်ပှၤတၢ်ကစီၣ်ဒီဒူၣ်လၢပာ်လီၤဂ့ၤ တချုးတဒါလၢၤဘၣ်တခါဃီ, မ့ၢ်လၢပတၢ်ဂံၢ်စၢ်လီၤ. အဃိန့ၣ် ပကပာ်လီၤတၢ်ကစီၣ်လၢကီၢ်ပူၤကီၢ်ချၢ, ပတဘၣ်ကနၣ်ထဲပကညီကီၢ် DKBA BGF ခါလီၤသး ပတကနၣ်ထဲ ပကဘၣ်ကနၣ်စ့ၢ်ကီးလၢကီၢ်ပူၤတၢ်မၤအသး အလၢဒိၣ်လၢနတကပၤ, လၢနပာ်မ့ၢ်လီၤပှီၢ်န့ၣ် လၢတပၤန့ၣ် နလိၣ်ကိးဘၣ် လၢညါခီန့ၣ် သုသ့ၣ်နီၣ်လီၤ. ကီၤလၤဝါဒုးဖုၣ်ခီၣ်, ဖုၣ်ခီၣ်ဒုးကီၤလၤဝါ, ဘၣ်ဆၣ်န့ၣ်န့ၣ် လၢခံကတၢၢ်န့ၣ် Hiroshima လီၤပှီၢ်ဒီး ဖုၣ်ခီၣ်န့ၣ် ဆူတၢ်ဒုးလီၤ. ဒ်န့ၣ်အသိး ပယီၤဟဲထီၣ်ဒုးပှၤလၢထံဆၢကီၢ်ဆၢ ဘၣ်ဆၣ်န့ၣ်န့ၣ် လၢအနေပြည်တော်မ့ၢ်လီၤပှီၢ်ဒီး လၢဝ့ၢ်တကူၣ်မါတလ့အသုးမ့ၢ်လီၤပှီၢ်န့ၣ် automatic န့ၣ် ကစၢၢ်ခိၣ်တလိၣ်ဒုးဘၣ် အသုးကျါလီၤမၢ်ကဲအသးဘံလါဆးလၢာ်လီၤ. အဃိန့ၣ် ယကပာ်လီၤတၢ်ကစီၣ် ဝံသးစူၤ ကနၣ် share ဟ့ၣ် thumbs up ပကဘၣ်ပာ်ဖှိၣ်မၤသကိး, ယတံၤသကိးလၢ YouTube န့ၣ် ယသ့ၣ်ညါလၢအဟ့ၣ်ယၤ subscribe န့ၣ် 8000 ဘျဲၣ်လံ. အဝဲန့ၣ်မ့ၢ်ယတံၤသကိး, မ့ၢ်ပှၤလၢအပာ်ဖှိၣ်မၤသကိးယၤ, မ့တမ့ၢ်ပှၤလၢအပာ်ဖှိၣ်မၤသကိး တမ့ၢ်အကဟ့ၣ်ယၤ thumbs up ဘၣ်. အဃိတံၤသကိးလၢအအိၣ်တီဒံး ဟ့ၣ်ယၤ thumbs up ဟ့ၣ် subscribe ပာ်ဖှိၣ်မၤသကိး ထဲ comment ဟ့ၣ်ကူၣ်ဟ့ၣ်ဖးတၢ်ကစီၣ် မ့ၢ်လီၤတံၢ်လီၤဆဲး ဟ့ၣ် ပကဘၣ်တဲ, တၢ်ကစီၣ်လၢအဘၣ်ပကဘၣ်တဲ, ပမ့ၢ်တတဲဘၣ်န့ၣ် ပပှၤကလုာ်လၢအအိၣ်တၢ်ခံးသူကျါ ပပှၤကလုာ်လၢ အတအိၣ်ဘၣ်လၢတၢ်ကစီၣ်ပူၤကျါ တီတၢ်တဘၣ်တၢ်နီတမံၤဘၣ်. အဃိကဘၣ်တဲလီၤ, ဘၣ်တူၢ်ဆါမဲာ်သးဒီးဘၣ်တဲလီၤ. လၢပပှၤကလုာ်ကအိၣ်ဘၣ်လၢတၢ်မုာ်တၢ်ခုၣ် ကနၢ်ဟူဘၣ်က့ၤတၢ်ကစီၣ် ကမ့ၢ်ကထံၣ်ဘၣ်တၢ်မ့ၢ်တၢ်တီန့ၣ် နၤယၤပမူဒါလၢပဘၣ်တဲလီၤ. အဃိန့ၣ် တံၤသကိးလၢ subscribe မ့ၢ်ဂ့ၤ တ subscribe မ့ၢ်ဂ့ၤ ဝံသးစူၤခဲလၢာ် ပကပာ်ဖှိၣ်မၤသကိး. ခဲအံၤယကပာ်လီၤတၢ်ဂီၤ လၢထံလီၢ်ကီၢ်ပူၤ တၢ်အိၣ်သးတၢ်မၤသး ကနၣ် တဲန့ၢ်သုတၢ်ကစီၣ်လၢကီၢ်ပယီၤ မဆါအံၤ အောက်တိုဘာလ 18 သီ တၢ်ကဲထီၣ်အသးလၢ စစ်ကိုင်းတိုင်း တဲဝဲဒၣ်လၢ ကောလင်း အဝ့ၢ်အကပၤနီၤ တၢ်ကဲထီၣ်အသးလၢမဟါ အောက်တိုဘာလ 17 သီ ဂီၤခီ 10 နၣ်ရံၣ်အဆၢကတီၢ်နီၤ အဆၢကတီၢ် သုးမီၤစိရိၤအပှၤဟဲလီၤအဂၤ 100 ဖဲန့ၣ်န့ၣ် ကောလင်း PDF သုးဖိသ့ၣ်တဖၣ် ခီၣ်ဝဲတၢ်လီၢ်ခံတီၤဒီး ခးဝဲအဃိ သုးမီၤစိရိၤအပှၤသံ အဂၤ 40 ပသ့ၣ်ညါဘၣ်န့ၣ်လီၤ. လၢတတီၤန့ၣ် တဲဝဲဒၣ်လၢ စစ်ကိုင်းတိုင်း တဲဝဲဒၣ် ကောလင်းအဝ့ၢ်အမဲာ်ညါ ကိးဝဲဒၣ်လၢ ကျောက်ပြင်သာသဝီဒီး ကချင်ကုန်းသဝီအကဆူးဖဲန့ၣ် သုးမီၤစိရိၤအပှၤ ဟံးန့ၢ်တၢ်လီၢ် အပှၤအိၣ်အဂၤ 20 တၢ်လီၢ်တတီၤနီၤ လီၢ်ခံလၢအဝဲသ့ၣ်အလီၢ်ခံ ကိးဝဲဒၣ်လၢ နောက်တန်းနီၤ နောက်ခြံ ပာ်တီဃာ်ဝဲဒၣ်အပှၤ ခဲလၢာ်ခဲဆ့အိၣ်အဂၤ 80 နီၤ အိၣ်တၢ်လီၢ်ဖဲန့ၣ်တတီၤ တၢ်လီၢ်ခံတီၤန့ၣ်န့ၣ် ကောလင်း PDF သုးဖိသ့ၣ်တဖၣ် ခးဝဲဒၣ်လၢ စုကဝဲၤဖးဒိၣ်နီၤ ခးဝဲတဘျီဃီလီၤနီၤ တဘျီတၢ်လီၢ်ခံတီၤအဃိ သုးမီၤစိရိၤအပှၤ သံဝံၤအဂၤ 40 ကောလင်း PDF ဖိသၣ်ဘၣ်ဒိတဂၤ ဘၣ်ဒိတဂၤန့ၣ် တၢ်ဘၣ်ယိၣ်ဘၣ်ဘီတအိၣ်ဘၣ်နီၤ လၢသုးမီၤစိရိၤအပှၤသံအဂၤ 40 န့ၣ်န့ၣ် အဝဲသ့ၣ် ကောလင်း PDF အသုးဖိသ့ၣ်တဖၣ် ဒွဲၣ်အူဝဲဒီး ကူၣ်ဂံၢ်ဝဲနီၤ ကူၣ်ဂံၢ်ဝဲ PDF ဘၣ်မူဘၣ်ဒါဟ့ၣ်တၢ်ကစီၣ်ပသ့ၣ်ညါဘၣ်န့ၣ်လီၤ. လီၢ်ခံတတီၤဖဲစကဲလၢနီၤ ခဲအံၤန့ၣ် လၢစကဲဒီးမကွေးန့ၣ်ဖဲန့ၣ်နီၤ တၢ်ဒိးဆူၣ်ဒိၣ်မးန့ၣ်လီၤ. လီၢ်ခံတတီၤတဲဝဲဒၣ်လၢစကဲ တိုင်းဖဲန့ၣ်လီၤနီၤ ကိးဝဲဒၣ်လၢ မင်းမူအဝ့ၢ်ကပၤနီၤ သုးမီၤစိရိၤအပှၤဟဲလီၤလၢ အောက်တိုဘာလ 17 သီ ဘၣ်လၢ ဟါခီဘၣ် ဟါခီအဆၢကတီၢ်နီၤ ဟါခီအဆၢကတီၢ်န့ၣ်န့ၣ် ဝၤဆွဲအီၤလၢမ့ၣ်ပိၢ်နီၤ PDF သုးမုၢ်သုးဖိဆွဲအီၤလၢမ့ၣ်ပိၢ်အဃိ သုးမီၤစိရိၤအပှၤ အသိလ့ၣ် ဟးဂီၤခံဆိနီၤ ဟးဂီၤခံဆိ. သုးမီၤစိရိၤအသိလ့ၣ်သ့ၣ်တဖၣ်န့ၣ် အိၣ်ဝဲလၢရွှေဘိုဒီး ကဟဲလီၤဝဲဒၣ်လၢ မုံရွာနီၤ ဟဲဝဲဒၣ်သိလ့ၣ် 15 ခိၣ်နီၤ ဟဲလီၤတုၤလၢ နၢ်ခရံာ် သဝီအဝးနုာ်ဖဲန့ၣ်နီၤ အဝးနုာ် ဘၣ်ဖဲတၢ်ဝးနုာ် တၢ်ဆွဲအီၤမ့ၣ်ပိၢ်အဃိနီၤ တၢ်ဆွဲအီၤမ့ၣ်ပိၢ် ဖဲမင်းမူအဝ့ၢ်ကပၤ ကိးဝဲဒၣ်လၢ မြို့ရှောင် ကျဲမုၢ်ခိၣ်နီၤ ဖဲန့ၣ်တဘျီ ဖဲန့ၣ် တၢ်ဆွဲအီၤမ့ၣ်ပိၢ်တဘျီ တုၤဖဲထံချောင်းအရၤကပၤနၤအံၤ တၢ်ထးဆွဲအီၤမ့ၣ်ပိၢ်တဘျီနီၤ တၢ်ဆွဲအီၤမ့ၣ်ပိၢ်ခံဘျီန့ၣ်န့ၣ် သုးမီၤစိရိၤ အသိလ့ၣ်ဟးဂီၤခံခိၣ် မင်းမူ PDF ဘၣ်မူဘၣ်ဒါဟ့ၣ်တၢ်ကစီၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢလီၢ်ခံတတီၤ တဲဝဲဒၣ်လၢသုးရူၢ်ကီၢ်ဒဲး ကီၢ်ပယီၤအဆၢနီၤ ကိးဝဲဒၣ်လၢမူစဲး 105 မံလးနီၤ ဖဲန့ၣ်န့ၣ် ပှၤကူလဲၣ်မၤကၤ ကိးဝဲဒၣ်လၢ ကုန်သွယ်ရေးဇုန် ဒီး မၣ်မီၣ်သဝီ သဝီအကဆူးဖဲန့ၣ်နီၤ ကိးဝဲဒၣ်လၢ KKK ဂိမ်းဆိုင်အိၣ်တဖျၢၣ်နီၤ ဖဲဂိမ်းဆိုင်ဖဲန့ၣ် တၢ်ကဲထီၣ်အသးလၢ အောက်တိုဘာလ 17 သီ ဘၣ်လၢမုၢ်ဆါခီနီၤ တၢ်ခးလီၤအသးဖဲန့ၣ် ဖဲန့ၣ်န့ၣ် ပှၤဂဲၤလိာ်ကွဲ ဂိမ်းနီၤ ပှၤဂဲၤလိာ်ကွဲဂိမ်း အဝဲတဲဝဲလၢ ကၠၣ်ဘၢ မၤဝၤဆၣ် ကိးဝဲလၢကၠၣ်ဘၢ ပှၤမၤတၢ်ဖိ အသးအိၣ် 35 နံၣ် အမံၤမ့ၢ်ဝဲဒၣ်လၢ ကိၣ်နၢ်အူနီၤ အဝဲသံ ဒီး ကိးဝဲဒၣ်လၢ ပလီၢ် ပှၤကလုာ်နီၤ ပလီၢ်အပှၤကလုာ် ကိးဝဲဒၣ်လၢ အိုင်လိတ် အဝဲဘၣ်ဒိ ပှၤဆှၢအီၤလၢမုၢ်ဆဲးတၢ်ဆါဟံၣ် ဖဲန့ၣ်န့ၣ် ပှၤအိၣ်ဒၣ်ဖဲန့ၣ် ဟ့ၣ်တၢ်ကစီၣ်ပသ့ၣ်ညါနီၤ ဖဲပှၤအိးထီၣ် ဂိမ်းဆိုင်တဆဲန့ၣ်အိၣ်ဒၣ် သုးမီၤစိရိၤအပှၤသ့ၣ်တဖၣ်အိးထီၣ်ဝဲလီၤဒီး အိးထီၣ်ဝဲတယံာ်ဘၣ် အိးထီၣ်ဝဲတယံာ်ဒံးဘၣ် အိးထီၣ်ဝဲဒၣ်န့ၣ်န့ၣ် သုးမီၤစိရိၤ အပှၤကိးဝဲဒၣ်လၢ ဘံၣ်ဘၢ ဘံၣ်ဘၢဒီး အဝဲသ့ၣ်ခိးတဃာ်တၢ်နီၤ ခိးတဃာ်တၢ် ဖဲန့ၣ်န့ၣ် ပှၤအိၣ်တၢ်ကပၤဖဲန့ၣ်တဲဝဲနီၤ ဘံၣ်ဘၢသ့ၣ်ခိးတၢ် ပှၤသံကျါန့ၣ် ဘံၣ်ဘၢပာ်တဂၤနီၤ ဘံၣ်ဘၢပာ်တဂၤ ပှၤတဲဝဲန့ၢ်ဝဲတၢ်ကစီၣ်ပသ့ၣ်ညါဘၣ်န့ၣ်လီၤ. ပှၤဒိကနၣ်တၢ်ဖိခဲလၢာ်တၢ်ဘျုး.